မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါအီးကထိဘၢၣ်ထီၣ် 13 သီ 2021, ဒီးပကမၤလိသကိးလံာ် 2 ၡမူၤအလး အဆၢဒိၣ် 8 အဆၢဖိ 1 ပလၢ 18 အံၤန့ၣ်လီၤ. ပဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နဒုးဆူၣ်ထီၣ်ပှၤ, နမၤဘျါပှၤ, နဟ့ၣ်ဂံၢ်ဟ့ၣ်ဘါပှၤတၢ်ဘျုးလီၤ. ကတီၢ်ဒီးနၣ်ရံၣ်ခဲအံၤ ပကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ကမၤကဆှီပသူၣ်ပသး, ဒီးကစၢ်ကလူလီၤသးမုာ်စီဆှံလၢပသးပူၤ, ဒီးကစၢ်ခွဲးသိၣ်ခွဲးပျီကွံာ်က့ၤအမ့ၢ်တၢ်အၢတၢ်သီတၢ်ခံးတၢ်နၤ, ဒီးပကအိၣ်မူဒိးန့ၢ်ယွၤအကလုၢ်ကထါ ပှဲၤဒီးတၢ်သူၣ်ခုသးခုသူၣ်ဖှံသးညီထီဘိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 2 ၡမူၤအလး အဆၢဒိၣ် 8 အဆၢဖိ 1 ပလၢ 18 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, တပူၤလၢ်လၢ် ယွၤကွၢ်လီၤ, မၤနၢၤဒုၣ်ဒါခဲလၢာ်လီၤ. ကစၢ်ယွၤကွၢ်လီၤ စီၤဒၤဝံးအတၢ်အိၣ်မူ လၢတၢ်အိၣ်မူတပူၤလၢ်လၢ်, ဒီးအဝဲဒၣ်မၤနၢၤအဒုၣ်အဒါခဲလၢာ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 6 ဒီးအဆၢဖိ 14 လီၤ. အဆၢဖိ 6 န့ၣ်စံးဝဲဒၣ်, ဒီးစီၤဒၤဝံးပာ်ပှၤပၢတၢ်ဖိတဖၣ်လၢစူၤရံ ဘၣ်ဃးဒီးဒၤမ့းစ့းအပူၤ, ဒီးပှၤစူၤရံဖိကဲထီၣ်စီၤဒၤဝံးအခ့အပှၤဒီးဟ့ၣ်သွဲလီၤ. ဒီးဖဲစီၤဒၤဝံးလဲၤတၢ်တပူၤလၢ်လၢ်န့ၣ်, ယွၤအ့ၣ်လိာ်ကွၢ်လီၤအီၤလီၤ. ဒီးဖဲအဆၢဖိ 14 စ့ၢ်ကီးစံးဝဲဒၣ်, ဒီးပာ်ပှၤပၢတၢ်ဖိလၢအဒိၣ်အပူၤ, ဒီးပာ်ပှၤပၢတၢ်ဖိလၢအဒိၣ်ဒီဘ့ၣ်ညါအပူၤ, ဒီးကယဲၢ်အဒိၣ်ဖိကဲထီၣ်စီၤဒၤဝံးအခ့အပှၤလီၤ. ဒီးစီၤဒၤဝံးလဲၤဝဲတပူၤလၢ်လၢ်န့ၣ်, ယွၤအံးထီၣ်ကွၢ်လီၤအီၤလီၤ. ခီပညီန့ၣ်န့ၣ် စီၤဒၤဝံးအိၣ်မူလၢယွၤအတၢ်ဆိၣ်ဂ့ၤဆိၣ်ဝါ, ဒီးမၤနၢၤပှၤကလုာ်သ့ၣ်တဖၣ် တကလုာ်ဘၣ်တကလုာ်အံၤန့ၣ်လီၤ. တၢ်ကတိၤလၢညါန့ၣ်, ပတၢ်အိၣ်မူအပူၤန့ၣ် မတၤကွၢ်လီၤပှၤလဲၣ်. ခီပညီန့ၣ်န့ၣ် ပအိၣ်ဒီးပကစၢ်ယွၤသ့ၣ်တဖၣ်န့ၣ်, ပှၤတနီၤနီၤန့ၣ် မၢအတၢ်ဂီၤတၢ်ဖီၣ် ဆန့ၣ်ကွၢ်လီၤအီၤ, ပှၤတနီၤနီၤန့ၣ် မၢဒၣ်အနးအိၣ်ခွံၣ်အိၣ် ဆန့ၣ်ကွၢ်လီၤအီၤ, ပှၤတနီၤန့ၣ် မၢဒၣ်အမုၢ်နံၤမုၢ်သီ အနက္ခတ်ဗေဒင် ဆန့ၣ် ကွၢ်လီၤအီၤ, နတဘၣ်လဲၤဆူန့ၣ် နတဘၣ်လဲၤဆူအံၤဘၣ်. အဃိသတးန့ၣ် လၢလံာ်စီဆှံညါပူၤစ့ၢ်ကီးန့ၣ်ဒီး အိၣ်ဝဲဒၣ်လၢစီၤလၤဘၣ်, အဝဲဒၣ်လူၤဃုက့ၤဝဲဒၣ်အ household god မ့ၢ်လၢစီၤယၤကိာ်ဝဲန့ၣ်ဟဲက့ၤ, ဒီးထွးထီၣ်ဃံးဝဲဒၣ်ဒီး စိာ်ဝဲဒၣ် အဝဲဒၣ်အဟံၣ်ဖိဃီဖိအတၢ်ဂီၤတရၤဖးယဲန့ၣ်လီၤ. အဃိသတးစီၤလၤဘၣ်န့ၣ်လူၤဝဲဒၣ်, ဒီးဖဲန့ၣ်အခါန့ၣ် အဖိမုၣ်ဝဲန့ၣ်ဆ့ၣ်နီၤအိၣ်လၢတၢ်ဂီၤယဲန့ၣ် အဖီခိၣ်, ဘၣ်လၢအပၢ်ကထံၣ်ဒီး အပၢ်ဟဲဒီး အဝဲတဲဒၣ်လၢ အခဲအံၤန့ၣ် ယအိၣ်ဒီးတၢ်ဆၢကတီၢ် သွံၣ်ထံတဘၣ်လီၢ်ဘၣ်စးအဆၢကတီၢ်အဃိသတးန့ၣ် အဝဲတဂဲၤဆၢထၢၣ်ဝဲဒၣ်, ဒီးအဝဲတထံၣ်က့ၤအကစၢ်ယွၤအ household god, ပှၤတနီၤနီၤန့ၣ်အိၣ်ဒီးအ household god အဟံၣ်ဖိဃီဖိအကစၢ်ယွၤလၢအကကွၢ်လီၤ, ပှၤတနီၤန့ၣ်အိၣ်ဒီးအ local gods, local god န့ၣ် တၢ်လီၢ်တတီၤတတီၤ အိၣ်ဒီးအကစၢ်ယွၤ အိၣ်ဒီးအနးအခွံၣ်, ထံန့ၣ်အိၣ်ဒီးအနးအခွံၣ်, ကစၢၢ်ကလိန့ၣ်အိၣ်ဒီးအနးအခွံၣ်, ကျဲဘီန့ၣ်အိၣ်ဒီးအနးအခွံၣ်, ဒီးပအိၣ်ဖဲန့ၣ် ပနၢ်ဟူပယီၤယဲန့ၣ် မ့ၢ်မး တောစောင့်နတ် တောင်စောင့်နတ် လမ်းစောင့်နတ် အဝဲန့ၣ်အိၣ်ဒီးအနးအခွံၣ်လၢအကွၢ်လီၤ ဒီးပဝဲတနီၤနီၤဒ်ဒီးပအိၣ်ဒီး universal, universe god လီၤ. ကစၢ်ယွၤလၢအထံၣ်လီၤတၢ်ခဲလၢာ်ခဲဆ့ ပမၢအကွၢ်လီၤပှၤ လၢပတၢ်အိၣ်မူပူၤဒီးအဝဲထံၣ်သ့ၣ်ညါ ပတုၤလၢပသူၣ်ကံၢ်သးလဲ ပတၢ်ဆိကမိၣ်ဆိကမး ပတၢ်ဖံးတၢ်မၤခဲလၢာ်ခဲဆ့ဒီး အဝဲကွၢ်လီၤဝဲဒီး အဝဲဆိၣ်ဂ့ၤပှၤလီၤ. အဃိသတးန့ၣ်ဒီး ပတၢ်အိၣ်မူပူၤန့ၣ် ယွၤလၢအသ့တၢ်လၢာ်ကွၢ်လီၤပှၤ, မ့မ့ၢ်ခီန့ၣ် ယွၤလၢအတထံၣ်တၢ်ယဲန့ၣ် ကွၢ်လီၤပှၤတခီလဲၣ်. အဝဲန့ၣ်မ့ၢ်တၢ်ဆိကမိၣ်လၢပဂီၢ်ဒီးမ့ၢ်တၢ်ကတိၤလၢညါန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် ကျီကွံာ် ဒုးမူပှၤမိၢ်အါ, ဒုးနၢၤတၢ်တုၤဖရၤသး, အခီပညီန့ၣ် လၢဘၤဘူၤလိၣ်န့ၣ် အိၣ်ဝဲဒၣ်ဒီးအထံကျိ Euphrates ခီဒီး Tigris န့ၣ်နီၤ, အဃိသတးန့ၣ်ဒီး အဝဲဒၣ်ဒုးတၢ် လၢအခီပညီန့ၣ် လၢပီၣ်လဲၣ်သံကလံၤထံးတဝီ ဒုးအထီၣ်တဆီတဆီပတုာ်ဆူဒၣ် အခီပညီန့ၣ် Euphrates Tigris ပတုာ်ဒၣ်လၢဖရၣ်သးအံၤန့ၣ်လီၤ. ကျီကွံာ်ဒုးမူပှၤမိၢ်အါ အဝဲကျီကွံာ်ဝဲတနီၤ ဒုးမူဝဲတနီၤန့ၣ်နီၤ, လၢတၢ်ဘျုးတၢ်ဖှိၣ်အဆၢပူၤန့ၣ်ဒီး အဝဲဒၣ်ဒုးမူဝဲဒၣ်လီၤ. အခဲအံၤတၢ်မၤလိတၢတမံၤန့ၣ် အဆၢဖိ 1 ဒီးအဆၢဖိ 3 လီၤ. အဆၢဖိ 1 ဒီး 3 န့ၣ်စံးဝဲဒၣ်, ဒီးတၢ်န့ၣ်အလီၢ်ခံ တၢ်မၤအသးလၢစီၤဒၤဝံးကျီကွံာ်ပှၤဖလံၡသၣ်ဖိဒီးမၤနၢၤအီၤဒီးစီၤဒၤဝံး မၤန့ၢ်မ့ၣ်သ့းအမး လၢပှၤဖလံၡသၣ်ဖိအစုပူၤလီၤ. ဒီးကျီကွံာ်ပှၤမိၢ်အါဖိဒီးထိၣ်ဝဲလၢပျံၤတဘိ, ဒီးဒုးမံလီၤလၢဟီၣ်ခိၣ်အဖီခိၣ်ဒီးထိၣ်ဝဲလၢပျံၤခံဘိ ဒ်သိးအကမၤသံအီၤလီၤ. ပျံၤတဘိန့ၣ် မၤထူၣ်ဖျဲး ပျံၤခံဘိတဘိ ခံဘိထိၣ်ဝဲဒီးမၤသံဝဲန့ၣ်လီၤ. အဃိသတးန့ၣ်န့ၣ်ဒီး သၢဂၤအကျါန့ၣ် မၤသံဝဲဒၣ်ခံဂၤ, ဒီးအဝဲသ့ၣ်တဲဒ်န့ၣ်လီၤ. ဒီးပျံၤတဘိဒ်သိးအကမူဒံးလီၤ. ဒီးပှၤမိၢ်အါဖိကဲထီၣ်စီၤဒၤဝံးအခ့အပှၤ, ဒီးဟ့ၣ်သွဲလီၤ. ဒီးဖဲစိဘၤအစီၤပၤ စီၤရခိၣ်အဖိခွါစီၤဟဒၤဂ့စ့ၣ် လၢအလဲၤမၤန့ၢ်အကီၢ်ဃၢၤ လၢထံမိၢ်ပှၢ်ဖရၣ်သးန့ၣ် စီၤဒၤဝံးကျီကွံာ်အီၤလီၤ. အဃိသတးန့ၣ်ဒီး အဝဲဒၣ်မၤနၢၤတၢ်ပတုာ်လၢထံမိၢ်ပှၢ်ဖရၣ်သးအံၤန့ၣ်လီၤ. အဃိသတးန့ၣ် အဘီအမုၢ်ဒိၣ်ထီၣ်ထီထီၣ်လီၤ. ပှၤအံၣ်စရ့လး ပှၤဖလံၡသၣ်ဖိဃီဒီးပှၤအံၣ်စရ့လးဒုးတၢ်အိၣ်အံၤ 125 နံၣ်, အခဲအံၤန့ၣ် အဝဲမၤကတၢၢ်ကွံာ်ဝဲဒၣ် တၢ်ဒုးတၢ်ယၤဝဲန့ၣ်လီၤ. ဒီးပှၤဖလံၡသၣ်ဖိမၤန့ၢ် မၤနၢၤဝဲဒၣ် ပှၤဖလံၡသၣ်ဖိသ့ၣ်တဖၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် တပူၤလၢ်လၢ်ယွၤကွၢ်လီၤ, ကလုာ်တဖၣ်မၤနၢၤလီၤ. အဆၢဖိ 4 ပလၢအဆၢဖိ 13 လီၤ. ပစံးတ့ၢ်လံဝံၤလံလီၤ. အဝဲတပူၤလၢ်လၢ်န့ၣ် အဝဲန့ၣ်ကစၢ်ယွၤကွၢ်လီၤဒီးကစၢ်ယွၤဟ့ၣ်အီၤတၢ်မၤနၢၤအံၤန့ၣ်လီၤ. အဆၢဖိ 4 ပတုၤလၢအဆၢဖိ 13 န့ၣ်န့ၣ် ဒီးစီၤဒၤဝံး ဟံးန့ၢ်ကွံာ်လၢအီၤကသံၣ်သုးဖိ 1700, ဒီးအခီၣ်သုးဖိ 2000, ဒီးစီၤဒၤဝံးပဲာ်တဲာ်ကွံာ်လ့ၣ်ကဟၣ်, ဒီးကသံၣ်အခီၣ်ထူၣ်ခဲလၢာ်, ဘၣ်ဆၣ်ဒီးပာ်လီၤတဲာ်လၢအကျါဖဲအကလၢလၢ လ့ၣ်ကဟၣ် 100 အဂီၢ်န့ၣ်လီၤ. ဒီးတုၤပှၤစူၤရံဖိလၢဒၤမ့းစ့းဟဲမၤစၢၤ စိဘၤအစီၤပၤ ဒီးစီၤပၤစီၤဟဒၤဂ့စ့ၣ်, ဒီးစီၤဒၤဝံးကျီကွံာ်ပှၤစူၤရံဖိ 22000 လီၤ. ဒီးစီၤဒၤဝံးပာ်ပှၤပၢတၢ်ဖိလၢစူၤရံ ဘၣ်ဃးဒီးဒၤမ့းစ့းအပူၤ, ဒီးပှၤစူၤရံဖိကဲထီၣ်စီၤဒၤဝံးအခ့အပှၤဒီးဟ့ၣ်သွဲလီၤ. ဒီးဖဲဒၣ်စီၤဒၤဝံးလဲၤတၢ်တပူၤလၢ်လၢ်န့ၣ် ယွၤအံးက့ၤကွၢ်က့ၤအီၤလီၤ. စီၤဒၤဝံးဟံးန့ၢ်ကတီၤထူလိအိၣ်ဝဲလၢစီၤဟဒၤဂ့စ့ၣ်အခ့အပှၤအလိၤ ဒီးဟဲစိာ်ဆူယရူၤၡလ့ၣ်လီၤ. စီၤဒၤဝံးဟံးန့ၢ်တိာ်ဧိၤပှာ်ဧိၤအါအါကလဲာ် လၢစီၤဟဒၤဂ့စ့ၣ်အဝ့ၢ်တဖၣ်အပူၤ, လၢဘ့းတၢ်အပူၤ, ဒီးလၢဘ့ရိသဲးအပူၤလီၤ. ဒီးတုၤခမါသးအစီၤပၤစီၤတိဂံ နၢ်ဟူလၢစီၤဒၤဝံးကျီကွံာ်စီၤဟဒၤဂ့စ့ၣ်အပှၤသုးဖိ သုးဂီၢ်မုၢ်ခဲလၢာ်, ဒီးစီၤတိဂံမၢအဖိခွါစီၤယိၤရၣ် လဲၤကတိၤဒီးအီၤ ဒီးဆိၣ်ဂ့ၤအီၤ လၢအဒုးသံဒီးစီၤဟဒၤဂ့စ့ၣ် ဒီးကျီကွံာ်အီၤအဃိလီၤ. အဂ့ၢ်ဒ်အံၤ, စီၤဟဒၤဂ့စ့ၣ်ဒုးတ့ၢ်တၢ်ဒီးစီၤတိဂံလီၤ. ဒီးဟဲစိာ်ဝဲ ဒီးလီခီစ့ ဒီးလီခီထူ ဒီးလီခီတိၢ်လီၤ. ဒီးအဝဲသ့ၣ်တဖၣ်န့ၣ် စီၤပၤမၤဘူၣ်ယွၤလၢအီၤအိၣ်ဒီးကျိၣ်ဧိၤစ့ဧိၤဒီးထူဧိၤလွဲဧိၤလၢအမၤဘူၣ်တ့ၢ် ဘၣ်ဃးဒီးကယဲၢ်အပှၤကလုာ်တဖၣ်လၢအမၤနၢၤဝဲတဖၣ်န့ၣ်လီၤ. ဒီးဘၣ်ဃးဒီးစူၤရံ ဒီးမိၢ်အး ဒီးပှၤအမိၣ်ဖိ ဒီးပှၤဖလံးစတံဖိ ပှၤအမၤလ့းဖိ ဒီးစိဘၤအစီၤပၤစီၤရဃိာ်အဖိခွါစီၤဟဒၤဂ့စ့ၣ်အတၢ်ဂုာ်န့ၣ်န့ၣ်လီၤ. ဒီးတုၤစီၤဒၤဝံးဟဲက့ၤလၢအကျီကွံာ်ပှၤစူၤရံဖိ 18000 လၢကစၢၢ်ကဆူအံသၣ်အပူၤန့ၣ်ဒီး မၤန့ၢ်အမံၤအသၣ်လီၤ. အခီပညီန့ၣ်န့ၣ် စီၤဒၤဝံးအစိကမီၤဒိၣ်ထီၣ်ဒီးမၤနၢၤဝဲဒၣ် ပှၤကလုာ်စဲန့ၣ်ဒီး စူၤရံ မိၢ်အး အၤမိၣ် ဖလံးစတံ အမၤလ့း ဒီးစိဘၤအစီၤပၤယဲန့ၣ် အဝဲမၤန့ၢ်ဝဲ ဒီးစီၤဟဒၤဂ့စ့ၣ် အဝဲစဲန့ၣ် အဝဲမၤနၢၤဝဲဒၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် ပ ပှၤလၢကစၢ်ယွၤအိၣ်ဒီးအီၤ, ဒီးယွၤကွၢ်လီၤအီၤ, ဒီးယွၤဆိၣ်ဂ့ၤအီၤဒီးမၤနၢၤကွံာ် အဒုၣ်အဒါတဖၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဒၤဝံးယိၤအၣ်မ့ၢ်လ့ဒိၣ် ပၢတၢ်ယွၤကွၢ်တီသမိး, အခီပညီစီၤဒၤဝံး, စီၤယိၤအၣ်, စီၤမ့လ့း, ဒီးစီၤစၣ်ဒိး, အဝဲယဲန့ၣ်မ့ၢ်ပှၤလုၢ်တၢ်အဒိၣ်, စီၤအဃံမ့လ့းဒီးစီၤစၣ်ဒိးယဲန့ၣ် မ့ၢ်ပှၤလုၢ်တၢ်အဒိၣ်, စီၤယိၤအၣ်အီၤန့ၣ်သုးခိၣ်, စီၤဒၤဝံးအီၤန့ၣ်စီၤပၤ, အဝဲယဲန့ၣ်န့ၣ် ပၢတၢ်ယွၤကွၢ်လီၤဒီး မ့ၢ်မးတၢ်လၢအဘၣ်သူၣ်ဘၣ်သးဝဲအိၣ်ဒီးတၢ်တီတၢ်လိၤအံၤန့ၣ်လီၤ. အဆၢဖိ 14 ပၢၢ်လၢ 18 လီၤ. ဒီးပာ်ပှၤပၢတၢ်ဖိလၢအဒိၣ်အပူၤ, ပာ်ပှၤပၢတၢ်ဖိလၢအဒိၣ်ဒီဘ့ၣ်ညါအပူၤ, ဒီးကယဲၢ်ပှၤဒိၣ်ဖိကဲထီၣ်စီၤဒၤဝံးအခ့အပှၤလီၤ. ဒီးဖဲဒၣ်စီၤဒၤဝံးလဲၤဝဲတပူၤလၢ်လၢ်န့ၣ် ယွၤအံးထီၣ်ကွၢ်လီၤအီၤလီၤ. ဒီးစီၤဒၤဝံးကဲစီၤပၤလၢအံၣ်စရ့လးခဲလၢာ်အဖီခိၣ်, ဒီးမၤတၢ်စံၣ်ညီၣ်ဒီးတၢ်တီတၢ်လိၤပှၤမုၣ်ခဲလၢာ်အဂီၢ်လီၤ. ဒီးနီၢ်စရူယၤအဖိခွါစီၤယိၤအၣ် အဝဲန့ၣ်သုးခိၣ် အိၣ်ဝဲလၢပှၤသုးမုၢ်အဖီခိၣ်, ဒီးစီၤအဃံရူးအဖိခွါစီၤယဟိၤၡဖး မ့ၢ်ပှၤကွဲးနီၣ်တၢ်လီၤ. အဝဲ recording ပှၤလၢအ record တၢ်, ဒီးစီၤအဃံတူၣ်အဖိခွါစီၤစၣ်ဒိး, ဒီးစီၤအ့ဘယၤသၣ်အဖိခွါစီၤအဃံမ့လ့း မ့ၢ်ပှၤလုၢ်တၢ်အဒိၣ်တဖၣ်, ဒီးစီၤစရါယၤမ့ၢ်ပှၤကွဲးလံာ် မ့ၢ်ပှၤကွဲးနီၣ်တၢ်အိၣ်, ပှၤကွဲးလံာ်အိၣ်, ဒီးစီၤယဟိယဒါအဖိခွါစီၤဘနါယၤ အိၣ်ဝဲလၢပှၤကရံၣ်သးဖိဒီးပှၤဖလ့သးဖိအဖီခိၣ်, ဒီးစီၤဒၤဝံးအဖိခွါတဖၣ်မ့ၢ်ပဒိၣ်တဖၣ်လီၤ. အဃိသတးန့ၣ်ဒီး အဘီအမုၢ်အိၣ်ဂၢၢ်ဆိးကျၢၤ လၢတၢ်ပၢတၢ်ပြးလၢအလဲၤတၢ်လၢကစၢ်ယွၤအမဲာ်ညါအံၤန့ၣ်လီၤ. အဃိသတးန့ၣ်ဒီး တၢ်ပၢတၢ်ပြးအိၣ်ဒီးအပှၤတီပှၤလိၤ အပှၤသူၣ်ဒူသးဒူ ဒီးပှၤလုၢ်တၢ်အဒိၣ်သ့ၣ်တဖၣ် အဝဲအံၤန့ၣ်န့ၣ် မၤတၢ်တီတၢ်လိၤဒီးအဝဲထံဖိကီၢ်ဖိသ့ၣ်တဖၣ်န့ၣ် မၤနၢၤတၢ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်အိၣ်ဘၣ်လၢစီၤပၤလၢအတီအလိၤ စီၤပၤလၢကစၢ်ယွၤဖှူအီၤဒီးအဝဲအံၤန့ၣ် ထံဖိကီၢ်ဖိသ့ၣ်တဖၣ်ကမၤနၢၤတၢ်လီၤ. ပမ့ၢ်အိၣ်ဘၣ်လၢ ပှၤတတီတလိၤ ပှၤသူၣ်က့ၣ်သးကါသ့ၣ်တဖၣ်အသိးအကျါဒီး ထံဖိကီၢ်ဖိသ့ၣ်တဖၣ် ဘၣ်ဒုးလီၤယၤလီၤအသး သူၣ်ဟ့သးဟ့ သူၣ်က့ၣ်သးကါလီၤအသးဒီးတၢ်အၢတၢ်သီယဲန့ၣ် အမဲာ်တကတၢၢ်နီတဘျီဘၣ်. အဃိသတးဒီးပလိၣ်ဘၣ်ဝဲဒၣ် ခိၣ်နၢ်သ့ၣ်တဖၣ် လၢအကအိၣ်ဒီးတၢ်သူၣ်တီသးတီ အကအိၣ်ဒီးတၢ်သ့ၣ်ညါထူသ့ၣ်ညါယွၤအမ့ၢ်အတီ, ဒီးကအိၣ်ဒီးကစၢ်ယွၤလၢအကွၢ်လီၤအီၤ, ဒီးသုတမ့ၢ်ဒၣ်ကစၢ်ယွၤလၢအတထံၣ်တၢ်သ့ၣ်တဖၣ်တဂ့ၤန့ၣ် အဝဲန့ၣ်မ့ၢ်တၢ်လၢ လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်အံၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, နမ့ၢ်ကစၢ်လၢအတ့လီၤတၢ်ခဲလၢာ် သ့ၣ်ညါတၢ်ကိးမံၤဒဲး ဒီးခုကယာ်တၢ်ခဲလၢာ်ခဲဆ့လီၤ. ဒီးစီၤဒၤဝံးအိၣ်ဘၣ်ဝဲဒၣ်လၢကစၢ်ယွၤ လၢအမ့ၢ်ဝဲဒၣ်တၢ်ဘၣ်တ့ခဲလၢာ်အကစၢ်အတၢ်အံးလီၤကွၢ်လီၤအပူၤ ဒီးဘၣ်ဆိၣ်ဂ့ၤဆိၣ်ဝါ ဒီးမၤနၢၤတၢ် ကိးအမံၤဒဲးအဃိသတးဒီး ပစံးဘျုးနၤအသိးန့ၣ် ကစၢ်ဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ပကအိၣ်ဒီးကစၢ်ယွၤလၢအကွၢ်လီၤပှၤ, ဒီးလၢထံဧိၤကီၢ်ဧိၤ ပမ့ၢ်တဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါထဲအံၤထဲန့ၣ်ဘၣ်ဆၣ်က့န့ၣ်ဒီး လၢပဝဲတဂၤဘၣ်တဂၤအတၢ်အိၣ်မူအပူၤ ပဟံၣ်ဖိဃီဖိ ပဒူၣ်ဖိထၢဖိ ပကလဲၤတၢ်လၢကစၢ်ယွၤအမဲာ်ညါ ကစၢ်ယွၤကွၢ်လီၤပှၤ ပကအိၣ်ဒီးတၢ်တီတၢ်လိၤ လၢတၢ်တြီဆၢက့ၤတၢ်အၢတၢ်သီသ့ၣ်တဖၣ် ပကအိၣ်ဒီးပှၤလုၢ်တၢ်အဒိၣ်သ့ၣ်တဖၣ်လၢအလုၢ်ထီၣ်ပာ်စီဆှံအသးလၢပဒူၣ်ဖိထၢဖိ ပဟံၣ်ဖိဃီဖိ ဒီးပှၤလၢအကွဲးနီၣ်တၢ် ဒီးပှၤလၢအကွဲးတၢ်သ့ၣ်တဖၣ် လၢပတၢ်အိၣ်မူအပူၤ ပကကွဲးဒံးဃာ် တၢ်စံၣ်စိၤတဲစိၤလၢအဂ့ၤသ့ၣ်တဖၣ်ကသ့န့ၣ် ကစၢ်ဧၢ, မၤစၢၤက့ၤပှၤတက့ၢ်. ဒီးဒ်သိးဆိၣ်ဂ့ၤက့ၤပှၤကလုာ်ပှၤကညီ ထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်ခံးတၢ်နၤ ဒီးတၢ်ဒ်အံၤအသိးန့ၣ် ပတဆိကမိၣ်နီတမံၤဘၣ်. ပအိၣ်လၢတၢ်ဆူးတၢ်ဆါအပူၤ ပကျဲတပၢၢ်ဘၣ်. ဒီးဒ်န့ၣ်အသိးန့ၣ်ဒီး ပအိၣ်ပဝဲဒၣ်လၢတၢ်ပၢတၢ်ပြးအပူၤ ဒီးပကျဲတပၢၢ်အီၤဘၣ်. ဒီးဒ်န့ၣ်အသိးန့ၣ်ဒီး ပကလဲၤဆူလဲၣ်ဆူလဲၣ် ပတသ့ၣ်ညါဘၣ်ဆၣ်က့န့ၣ်ဒီး နမ့ၢ်ကစၢ်ယွၤလၢအကွၢ်လီၤပှၤလီၤ. ကွၢ်လီၤပှၤ ဒီးဆိၣ်ဂ့ၤက့ၤပှၤ အိၣ်ဒီးပှၤ ကဟုကယာ်ပှၤ ဒုးမၤနၢၤပှၤ ဒုးသးခုပှၤ ဒုးသူၣ်ပိၢ်သးဝးပှၤ ဒုးထံၣ်ပှၤလၢနတၢ်တီတၢ်လိၤဒီးနတၢ် နဘီနမုၢ်အတၢ်လၤတၢ်ကပီၤ ဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် လၢကစၢ်အပူၤထီဘိတဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.